န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တနံၤညါအံၤ ယဟံးန့ၢ်တၢ်ကစီၣ်တခါလၢအဝဲ Amarin အတၢ်ကစီၣ် ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲ ศรีสะเกษ ระทึก เจ้าตู่คาบระเบิดสังหาร มาแทะหน้าบ้าน หวิดบึ้มยกครัว အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ကဲထီၣ်သးန့ၣ်လၢ ศรีสะเกษ လၢဖးအံၣ်စးတကပၤ တဲဝဲဒၣ်ထွံၣ်တဒုဒီး ဟဲက့ၤအ့ၣ်ကၠီၤဝဲဒၣ်မ့ၣ်ပိၢ်တဖျၢၣ် ဟဲက့ၤအ့ၣ်ဝဲဒၣ်လၢဟံၣ်မဲာ်ညါန့ၣ် အပှၤတိခိၣ်ဒီးပှၤတဆိကမိၣ်လၢအကဲမ့ၣ်ပိၢ်ယံၤဘၣ် ပှၤဆိကမိၣ်သးမ့ၢ်တၢ်ဃံယၤမ့ၢ်ပျၢ်စတံး တခါခါဃီဧါ ကဲန့ၣ်ပှၤတၢ်ထွံၣ်တၢ်အ့ၣ်တၢ်မုာ်ဒီး ပှၤကွၢ်ဝဲဒၣ်တၢ်န့ၣ်မ့ၣ်ပိၢ်ဝဲပှၤတဂၤ တဲဝဲကိးညါမ့ၢ်လၢ အတပိၢ်ထီၣ်ဒီး ကဘၣ်ဒိဘၣ်ထံးပှၤဟံၣ်ကစၢ်ဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 11 နွံ 2026 ဖဲ 11 နၣ်ရံၣ် 39 ဖနံး နွံမုၢ်တချုးထူၣ်ဒံးဘၣ်န့ၣ်လီၤ. အနီၢ်ကီၢ်န့ၣ် ဒုးတၢ်လၢထွံၣ်န့ၣ် ပနၢ်ဟူဘၣ်အဟးလိာ်ကွဲဒီး အဟဲက့ၤအ့ၣ်ကၠီၤတၢ်ကျၢၤလီၤ. ဘၣ်ဘျီဘျီန့ၣ် ပတီၢ်တုၤလၢ ဟဲက့ၤကၠီၤဝဲဒၣ်ယါဘၣ် လၢပှၤတၢ်အုးကွံာ်ဒၣ်လၢကျဲကပၤ ဘၣ်ဘျီဟဲက့ၤကၠီၤပှၤထုးပှၤခီၣ်ပှၤဃံပှၤကွဲ အအိၣ်ခဲလၢာ်လီၤ. ဘၣ်ဆၣ်နာ်က့ဒီး တၢ်တဒုမၤဝဲလီၤဆီန့ၢ်ပှၤဂၤက့ ဟဲက့ၤအ့ၣ်ကၠီၤန့ၣ် ကစၢ်လၢမ့ၣ်ပိၢ်ကွံာ်စုတဖျၢၣ် တၢ်ဝဲန့ၣ်တၢ်ပ့ၢ်သူၣ်ဝဲလ့ၣ်ပှၤတဂၤ တၢ်ကစီၣ်တခါအံၤကွဲးဝဲဖးထီ ယကတဲဂ့ၤညီသုဖဲတၢ်ကစီၣ်အခိၣ်တီဖးလၢ်လီၤ. တၢ်ကစီၣ်ခိၣ်တီဖးလၢ်န့ၣ် ဖးကွၢ်ဒၣ်တၢ်လၢပှဲၤဘၣ်ယၤလံ. တဲဝဲဒၣ်ကကအံၤတၢ်ဂ့ၢ်န့ၣ် ကဲထီၣ်ဝဲဒၣ်အသး လၢသဝီတဖျၢၣ်အပူၤ အိၣ်ဝဲဒၣ်လၢကီၢ်ဆၣ်န့ၣ် အမံၤလၢ နိၣ်ခူၣ် ကီၢ်ရ့ၣ်န့ၣ် လၢစံးစက့ၤ တဲဝဲဒၣ်ဖဲန့ၣ်န့ၣ်ဒီး ထွံၣ်တဒု အဝဲဟဲက့ၤအ့ၣ်ကၠီၤဝဲဒၣ် တၢ်တခါ ဟဲက့ၤအ့ၣ်ဝဲဒၣ်ဖဲဟံၣ်မဲာ်ညါန့ၣ်နၤ တိခိၣ်န့ၣ်ဒုးပှၤတပာ်သူၣ်ပာ်သးက့ဘၣ်. ပှၤဆိကမိၣ်သးမ့ၢ် အကဲတၢ်ဃံဃီဧါ မ့တမ့ၢ်ဘၣ်ဃီ ပျၢ်စတံး တခါခါကကန့ၣ်မး တၢ်လၢထွံၣ်န့ၣ် တၢ်ဟဲက့ၤအ့ၣ်ကၠီၤတၢ်ဆူၣ်မးတဲဝဲဒၣ် ဟဲက့ၤအ့ၣ်ကၠီၤဝဲဒၣ်န့ၣ် ပှၤအိၣ်လၢဒၢးန့ၣ် ပှၤတပာ်သူၣ်ပာ်သးဘၣ် လၢပှၤထွံၣ်ကစၢ်နီၢ်နီၢ်ကီၢ်ကီၢ်န့ၣ် ဟဲက့ၤတုၤလၢဒၢး အဝဲလဲၤလၢတၢ်ဆါဟံၣ်ဒီး အလဲၤလၢတၢ်ဆါဟံၣ် ဟဲက့ၤတုၤလၢဒၢးဘၣ်ဒီး ကွၢ်ဝဲဒၣ်ထွံၣ်တဒုအ့ၣ်တၢ်န့ၣ်ဒီး ကွၢ်ကွၢ်တၢ်ဒီးအ့ၣ်တၢ်တခါဒီး လီၤလၢအဝဲထးထီၣ်အ့ၣ်န့ၣ် အဝဲလဲၤဟံးထီၣ်ပၠးဝဲဒၣ် ဃၣ်ဝ့ၤဃၣ်ဝီၤဝဲ ပှၤတဂၤဧၢ တဲဝဲဒၣ်တၢ်တခါန့ၣ် တၢ်မ့ၣ်ပိၢ်ဒီတဖျၢၣ်အံၤ တဲဝဲ ကဲမ့ၣ်ပိၢ်ကွံာ်စုလၢအဖျၢၣ်ဖျၢၣ်မျိုးန့ၣ် တမ့ၢ်ဒ်သိးဒီးကိးဝဲနီၢ်နၤဒိၣ်ဘၣ်လၢအ ဒ်သိးဒီး မတၤလဲၣ် အဝဲ မနၤဝဲန့ၣ် ပနီၣ်ကျ့ ပနီၣ်ကျ့ဒီးကိးက့ၤတဘၣ်လၢၤဘၣ်. လီၤဂာ်ဒ်သိးဒီးပနီၣ်ကျ့သၣ်န့ၣ် ဖျၢၣ်ညွံကလးကန့ၣ်န့ၣ် တၢ်မ့ၢ်တၢ်အိၣ်ဒီးအဝဲ ပှၤထုးထီၣ်အတၢ်လီၢ်မး ပှၤထွံၣ်ကစၢ်ကွၢ်ထံဝဲဒၣ်ကန့ၣ်ဘျီန့ၣ်ဒုး အပှၤတမ့ၢ်တၢ်ဂ့ၤလၢၤဘၣ် တဲဝဲ ကရီကၠီၤထီၣ်ဝဲဒၣ်တၢ်တဖျၢၣ်န့ၣ် လဲၤပာ်ဝဲဒၣ်လၢတၢ်ပျီပူၤန့ၣ် ဝံၤဘျီန့ၣ်ဒီးကရီဒုးသ့ၣ်ညါဝဲဒၣ် သဝီသးပှၢ် ဝံၤဘျီန့ၣ်ဒီးသဝီသးပှၢ်န့ၣ်ဒီး ဒုးသ့ၣ်ညါပၢၤကီၢ် ပၢၤကီၢ်လၢအမ့ၢ်လၢ EOD သ့ၣ်တဖၣ်န့ၣ်မး မၢဟဲကွၢ်ဝဲဒၣ်မ့ၣ်ပိၢ်တဖျၢၣ်အံၤန့ၣ် ဒီးလၢခံဘျီန့ၣ်ဒီးသ့ၣ်ညါဘၣ်က့ၤဝဲ တဲဝဲဒၣ်မ့ၣ်ပိၢ်တဖျၢၣ်န့ၣ် အဝဲကဲဝဲဒၣ် type 82-2 ကဲမ့ၣ်ပိၢ်တဖျၢၣ်လၢဘၣ်တၢ်တ့ထီၣ်ဝဲဒၣ်လၢတရူးကီၢ် ဒီးပှၤဘၣ်မူဘၣ်ဒါတဲဝဲဒၣ် နတၢ်တဖျၢၣ်အံၤ အထီၣ်အ့ၣ်ထီၣ်ဆံၣ်သနာ်က့ အပိၢ်ထီၣ်သ့ အကအုသ့ အမၤတၢ်သ့ဒံးဒၣ်တၢ်ခဲလၢာ်ခဲဆ့လီၤ တဲဝဲဒၣ်. အဃိသတးဒီးန့ၣ်ဒီး EOD ပၢၤကီၢ်လၢ အဝဲ အဟးထၢမ့ၣ်ပိၢ်သ့ၣ်တဖၣ်န့ၣ် ဘၣ်ကၠီၤထီၣ်ဝဲဒၣ် မ့ၣ်ပိၢ်တဖျၢၣ်န့ၣ်ဒီး လဲၤပာ်ဝဲဒၣ်လၢတၢ်လီၢ်လၢအယံၤန့ၣ် ဝံၤဘျီန့ၣ်ဒီး မၤဟးဂီၤကွံာ်ဝဲဒၣ် တဲဝဲဒၣ်ဂ့ၤကလး လၢတပိၢ်ထီၣ် လၢအိၣ်လၢဒၢးပူၤ အဆၢကတီၢ်ခါဘၣ် မ့တမ့ၢ်ကန့ၣ်ဘၣ်ဒုးဘၣ်ဒီး ပှၤမ့ၢ်တသံဘၣ်ဒုး ပှၤကဘၣ်ဒိဘၣ်ထံးတဘျုးဂၤ အဝဲန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သး သဝီသးပှၢ်န့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဖဲမဟါတနံၤ မုၢ်ဃ့ၢ်လီၤ 2 နၣ်ရံၣ်တဲဝဲဒၣ် အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ယကတဲက့ၤလၢအဖုၣ်လီၤ. တၢ်ကစီၣ်ကွဲးဝဲဒၣ်လၢ တုၤမ့ၢ်လၢပှၤမၤဟးဂီၤကွံာ်ဝဲဒၣ်မ့ၣ်ပိၢ်တဖျၢၣ်အံၤဘျီန့ၣ်ဒီး ပိၢ်ထီၣ်ဝဲဒၣ်ဝံၤဘျီန့ၣ် အဝဲ အအီၣ်ဝဲဒၣ်တၢ်လီၢ်လီၤယီၤဝဲဒၣ်န့ၣ် တဘ့ၣ် တဘ့ၣ်န့ၣ် 30 เซนติเมตร တဲဝဲဒၣ် ကဘၣ် ไม้บรรทัด ပ့ၤတၢ်တဘ့ၣ်အယီၤန့ၣ်အီၤ အတဟီၣ်လဲၢ်ဃီန့ၣ်ဒီး အဝဲဒၣ်ပ့ၤတၢ်ခံဘ့ၣ် အဃိသတးဒီးန့ၣ် တဲဝဲဒၣ်ဒုးသ့ၣ်ညါပှၤလၢ မ့ၣ်ပိၢ်သ့ၣ်တဖၣ်အံၤ နကွၢ်လၢအကုအချၢန့ၣ်ဒီး အမ့ၢ်ဃၣ်သူဃၣ်သံဘၣ်ဆၣ်သနာ်က့ဒီး အမၤတၢ်သ့ဒံးဒၣ်တၢ်လီၤ. အခီပညီ အပိၢ်ထီၣ်သ့ ဒုးကဲထီၣ်တၢ်ဟးဂီၤအဂီၢ်သ့ တဲဝဲဒၣ်ကကန့ၣ်န့ၣ် အဃိန့ၣ်ဒီး ဟ့ၣ်ပလီၢ်ဝဲဒၣ် တဲဝဲဒၣ်လၢသုမ့ၢ်ထံၣ်န့ၢ်ဘၣ်ဖုးတၢ်ကကအံၤန့ၣ်ဒီးဂ့ၤလံ သုဘၣ်ကရီဒုးသ့ၣ်ညါပှၤဘၣ်မူဘၣ်ဒါတထံၣ်ဃီ သုတဘၣ်လဲၤဆဲးတိၢ်ဆဲးခွဲးအီၤတဂ့ၤ ဒ်သိးဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသုတကဲထီၣ်တဂ့ၤအဂီၢ်န့ၣ်လီၤ. တဲဝဲဒၣ်ကကန့ၣ် ဒီးဂ့ၤကလးလီၤ. မ့ၢ်ဟဲက့ၤကၠီၤလၢထူဘိၣ်စ့ဘိၣ်ဒီး ပကတဲတ့ၢ်မးတမံၤ တၢ်ခါဒၣ်ဟဲက့ၤကၠီၤလၢ အဝဲတၢ်သံတၢ်ပှၢ် အပီၣ်အလီဃီဒီး ဘၣ်ဆၣ်သနာ်က့ဒီး ကိညါ လၢအတၢ်န့ၣ် တပိၢ်ထီၣ်ဘၣ်န့ၣ်လီၤ. ကဲ ဒီးပှၤလၢအလုၢ်ထွံၣ်ဒီး လၢခံဒီးသုဘၣ်ကွၢ်ကီ သုထွံၣ်ဟဲက့ၤကၠီၤတၢ်န့ၣ် ခဲကီးဟဲက့ၤကၠီၤန့ၢ်သု အဝဲတၢ်တခါအံၤဒုးတကဲထီၣ်ဘၣ် ကဆှၢပှၤလၢတၢ်သံတၢ်ပှၢ်လီၤ. ဒီးအမ့ၢ်ပိၢ်ထီၣ်ဘၣ်ဖုးဖဲ အဝဲန့ၣ်တၢ်တဒုဟဲက့ၤအ့ၣ်ဝဲအခါန့ၣ်ဒုး နပျဲထးခိၣ်ကဘၣ်ကၢဝဲန့ၣ် ယဆိကမိၣ် ထဲထဲအံၤလီၤ တၢ်ဘျုး.